ဂီၤလၢအဂ့ၤနီၤ, ဂီၤမီၢ်တကိး ကိးဒံကိးဂၤဒဲး, ပှၤလၢအဲၣ်အပှၤကလုာ်, ထံကီၢ်ဒီးပှၤကလုာ်ဒီး အဲၣ်တၢ်သးခုကစီၣ်သ့ၣ်တဖၣ်, ဒီးဒီပုၢ်ဝဲၢ်ကိးဂၤဒဲးလၢဟ့ၣ်ဂံၢ်ဟ့ၣ်ဘါ ပှၤလၢ video clip သ့ၣ်တဖၣ်လၢ YouTube channel နီၤ, စံးဘျုးသုအဆိကတၢၢ်အဒိၣ်အအါန့ၣ်လီၤ. တၢ်ဆိၣ်ဂ့ၤဆိၣ်ဝါအဒိၣ်အမုၢ်လၢခရံာ်အိၣ်ဖျဲၣ်အလၤကလီၤဘၣ်သုဒီးဟံၣ်ဖိဃီဖိနီၤ. အခါအံၤန့ၣ် ယကဟဲတီၣ်ဖျါဖးဖျါထီၣ်က့ၤဝဲဒၣ်ပှၤလၢအဆှၢဃီၤတၢ်မၤစၢၤလၢခရံာ်အိၣ်ဖျဲၣ်အတၢ်ဟ့ၣ်အဂီၢ်လၢတၢ်လီၢ်စ့ၢ်ကီးတီၤလၢ အဝဲဒၣ်ယဃ့ဒီပုၢ်ဝဲၢ်ကလဲၤဃုတၢ်ဒီးယၤ အဃိသတးဒီး ယစံးဘျုးဘၣ်သုဒိၣ်မးန့ၣ်လီၤ. စ့တနီၤနီၤန့ၣ် တလဲၤထုးထီၣ်ဘၣ်ဒံးဘၣ်, ကဘၣ်လၢမုၢ်တနံၤမုၢ်ခံနံၤ ဒီးတနီၤနီၤဒီးထုးထီၣ်ဝံၤလံ, တနီၤနီၤဒီးနုာ်လီၤလၢဘါပူၤနီၤ. ကဖးထီၣ်ဆိပှၤမၤစၢၤတၢ်တၢတဂၤနီၤ လၢဟ့ၣ်လီၤ ဘၣ်ဃးလၢခရံာ်အိၣ်ဖျဲၣ်တၢ်ပြၢဆၢ တၢ်ဃ့ၢ်လိာ်ကွဲမ့ၢ်ဂ့ၤဧါ, အဖိသၣ်ကိၣ်ပှ့ၤမ့ၢ်ဂ့ၤဧါနီၤ, ပတဲဒီးဝဲ ice cream မ့ၢ်ဂ့ၤ, တနံၣ်ညါတဲတၢ်ဂၢၢ်နာ်က့န့ၣ် ပှၤသရၣ်ဒဲနံၤလဲၤဒုးအီၣ် ice cream လၢ အူကွဲၤတၢ်ပၢတပၤန့ၣ် အတယၢၤထီၣ်က့မးနီၤ, နာ်က့ တၢ်ဂၢၢ်တၢ်ချံၣ်နာ်က့ မုၢ်ထူၣ်ခါဒီး ပအီၣ်ဝံၤက့လီၤ, တၢ်တၢ်ဝံၤဧါနီၤ. ဝဲဒၣ်ပှၤတၢတဂၤန့ၣ်နီၤ လၢမၤစၢၤဝဲဒၣ်လၢခရံာ်အိၣ်ဖျဲၣ်တၢ်ပြၢဆၢတနံၣ်ညါလၢကဟးသကိးဒီးပှၤဒီး မ့ၢ်ဝဲဒၣ်စီၤသးဘိ အဝဲန့ၣ်မ့ၢ်ဒၣ်ယတံၤသကိးတဂၤ, ဒီးမ့ၢ်စ့ၢ်ကီးသရၣ်ဒဲနံၤအတံၤသကိးစ့ၢ်ကီး, အဝဲန့ၣ်အိၣ်လၢဝ့ၢ်ဘီကီး မၤတၢ်လၢဝ့ၢ်ဘီကီးဒီး မၤဆှၢဃီၤဝဲဒၣ်စ့လိၤလိၤလၢဘဲအဲၣ်ခီၣ်ပူၤန့ၣ် တမၢတကထိဘးနီၤ. အဃိသတးန့ၣ် စံးဘျုးဘၣ်နၤဒိၣ်မးဒီးနပှၤဟံၣ်ဖိန့ၣ်လီၤနီၤ, တံၤသကိးသးဘိနီၤ. ခံဂၤတဂၤန့ၣ်နီၤ အဝဲန့ၣ်မ့ၢ်ဖိတီ ပဒီပုၢ်ဝဲၢ်ဖိတီအိၣ်လၢ USA နီၤ, ဆှၢဃီၤဝဲစ့ လၢစ့ယိၤန့ၣ်ခဲလၢာ်န့ၣ်နီၤ 33,086 ဘး ဒီး 39 star, ယဆိကမိၣ်အ star လိၣ်ဒုးထုးထီၣ်တန့ၢ်ဘၣ် နာ်က့တလဲၤထုးထီၣ်ဘၣ်ဒံးဘၣ်နီၤ. အနုာ်လီၤဝဲဒၣ်လၢယဖိမုၣ် အဝဲအမံၤလၢ first name last name န့ၣ် လၢကဘၣ်လဲၤထုးထီၣ်ကဒါက့ၤဝဲဒၣ်လၢ အဝဲဒၣ် ထီၣ်ကီၢ်သီၣ် အ bank ထီၣ်ကီၢ်သီၣ်နီၤ တဲဒၣ် ဘီလီၤခံဒီးသရၣ်ဒဲနံၤထးခိၣ်ယီၢ်ညီ, အဝဲန့ၣ်ပတလဲၤထုးထီၣ်ဘၣ်ဒံးဘၣ်နီၤ. ဒီး ဆူမဲာ်ညါတဂၤန့ၣ်နီၤ ဒီပုၢ်ဝဲၢ်အဲၣ်ခုၣ်ကျၢၤနီၤ အဝဲန့ၣ်အိၣ်လၢ Australia လၢဝ့ၢ်ဖၢၣ်နီၤ, ဒီးဆှၢဃီၤဝဲစ့ခဲလၢာ်န့ၣ် 43,000 ဘးနီၤ. အတဲယၤနီၤ နာ်က့တဆံးဘၣ် စ့နီၣ်ဂံၢ်ဒံးဘၣ် ဘၣ်ဆၣ်နာ်က့စံးဘျုးဆိနၤ, အဲၣ်ဒိးစံးဘျုးနၤထးခိၣ်ဟူးလၢာ်လံမၤတဘၣ်ဘၣ်. ဒီးပှၤမၤသကိးတၢ်န့ၣ် အဝဲသ့ၣ်အိၣ်ဝဲဒၣ် ယဒီပုၢ်ဝဲၢ် အဲၣ်ခုၣ်ကျၢၤန့ၣ် ဟ့ၣ်လီၤဝဲဒၣ်န့ၣ် အဝဲဒၣ်လၢ Australia dollar န့ၣ် တပီၢ်ဒီး 10 နီၤ, ဒီးခံဂၤတဂၤဂၤန့ၣ် စီၤဖိဆံးန့ၣ် 40 နီၤ, ဒီးဖးတူးန့ၣ် 50 နီၤ, စ့ခဲလၢာ်ခဲဆ့န့ၣ် န့ၢ်ဝဲဒၣ် အဝဲဒၣ်လၢ စ့ယိၤန့ၣ် 43,000 နီၤ, အဝဲန့ၣ်တလဲၤထုးထီၣ်ဘၣ်ဒံးဘၣ်နီၤ, တဲသကိးတၢ်ဒီးယၤဝံၤလံနီၤ, ဟ့ၣ်ယၤ receipt ဒုးကွၢ်ယၤတၢ်ပနီၣ်ဝံၤလံ. အဃိသတးန့ၣ် ယဆိကမိၣ်သးလၢ Monday ဧါ Tuesday ဧါန့ၣ် အဝဲဒၣ်န့ၣ် ပလဲၤထုးထီၣ်ကသ့လီၤနီၤ, စံးဘျုးဆိနၤဖးဒိၣ်နီၤ. ဒီး ဆူမဲာ်ညါတဂၤန့ၣ်နီၤ အဝဲဒၣ်န့ၣ် Sweet Tea, Sweet Tea န့ၣ်နီၤ, အဝဲန့ၣ်စ့န့ၣ် လွဲလီၤသးလၢဘၣ်ပူၤလၢလၢပှဲၤပှဲၤလံ, ဒီးတလဲၤထုးထီၣ်ဘၣ်ဒံးစ့ၢ်ကီးဘၣ်နီၤ, အဝဲန့ၣ် 3000 ဘး 30,000 နီၤ, အဝဲန့ၣ်အိၣ်လၢ USA နီၤ, အဝဲန့ၣ် တၢ်ဘျုးတၢ်ဖှိၣ်ဖးဒိၣ်ဖးလံလၢ နသးအိၣ် ပဒီပုၢ်ဒီဝဲၢ်သ့ၣ်တဖၣ်လၢကစၢၢ်ကျါလၢနသးခုဒီးပှၤ နလဲၤဒီးပှၤလၢခရံာ်အိၣ်ဖျဲၣ် အဝဲဒၣ်တကတီၢ်ညါလၢတနံၣ်ညါအံၤအတီၢ်ပူၤန့ၣ်လီၤနီၤ. ဆူမဲာ်ညါတဂၤန့ၣ် အဝဲဒၣ်န့ၣ် မ့ၢ်ဝဲဒၣ်ယကိးလၢကၠီဒိၣ်နီၤ, အဝဲန့ၣ်ပကိးအမံၤနီၢ်ကီၢ်ကၢ်ဝဲယုၢ်လီၤမံၤလၢပၢ်မွ့နီၤ, ပၢ်မွ့အဝဲအိၣ်လၢ Minnesota တခါန့ၣ် အဝဲလဲၤမၤကဒါတၢ်လၢ တမ့ၢ်လၢ Minnesota လၢၤဘၣ် လၢတၢ်လီၢ်ကၢ်ဃၢၤတတီၤနီၤ, ဒ်သိးလၢအဝဲစူး အဝဲကတဲာ်ကတီၤသးလၢကဟးက့ၤကဒါက့ၤလၢကညီကီၢ်တကပၤလၢကီၢ်လါစ့ၢ်ကီးန့ၣ်လီၤနီၤ. အဝဲန့ၣ်မၤစၢၤဝဲဒၣ် စ့ခဲလၢာ်န့ၣ် 88,000 ဘးနီၤ, 88,000 ဘးန့ၣ်နီၤ, ဒီးအဝဲမၢလီၤယၤကအံၤနီၤ, ဟ့ၣ်လီၤကၠီသ့ၣ်ဃံၣ်ဒီးဟံၣ်ဖိဃီဖိန့ၣ် 2000 ဘးနီၤ, 20,000 နီၤ, ကၠီဘီန့ၣ် 500, အမိၢ်န့ၣ် 500 ဒီး အဝဲဒၣ်ကၠီကျိၣ်န့ၣ် 500 နီၤ, ဒီးခရံာ်အိၣ်ဖျဲၣ်တၢ်ဟ့ၣ်န့ၣ် 20,000 နီၤ, ဘၣ်ဆၣ်သနာ်က့ ယမၤအါထီၣ်အါနီၣ်မ့ၢ် 20,000, ကၢ်ဃၢၤရၢၢ်န့ၣ် အဝဲဟ့ၣ်ယၤ 10,000 တဲတဲအီၤတဲယၤလၢတၢ်လဲၤတၢ်က့ၤအဂီၢ်ဒီးသိအီၤ, ဘၣ်ဆၣ်သနာ်က့န့ၣ်နီၤ, ဒီးစ့လၢအအိၣ်တ့ၢ်က့ၤသ့ၣ်တဖၣ်ခဲလၢာ်ခဲဆ့န့ၣ် ယဒုးကဲထီၣ်ယဟံး 1000 ဘးတီတီဒ်သိးလၢ အဝဲမၢလီၤယၤလၢအခီၣ်ထံးန့ၣ်လီၤ. ဘၣ်ဆၣ်သနာ်က့တုၤလၢအဝဲဆှၢစ့တဘျီဒီး ပၢ်မွ့ ဒီပုၢ်ဝဲၢ်မူဖီတဂၤမ့ၢ်နီၤ, ဝဲကၠီမူဖီတဂၤ ဆှၢဝဲဒၣ် 8,800 ဘးညါနီၤ, အဃိန့ၣ် ကဲထီၣ်တၢ်ဘျုးတၢ်ဖှိၣ်ဖးဒိၣ်ဖးလံလၢပှၤဖိဒံဖိသၣ်ဒီးတၢ်ပြၢဆၢအဂီၢ်, နတၢ်ပြၢဆၢဝဲန့ၣ် ကလီၤဝဲဒၣ်တၢ်လီၢ်လၢ အဝဲ သဝီဝၣ်ဒိၣ်ကျိနီၤ, သဝီဝၣ်ဒိၣ်ကျိကန့ၢ်ဝဲဒၣ် နီၢ်တဂၤတၢ်ပြၢဆၢနီၤ, ဟံၣ် ပတဲယၤလဲၣ်နီၤ, ပှၤသဝီန့ၣ် ပှၤနီၣ်ဂံၢ်အိၣ်ဝဲဒၣ်အဒၢး 50 ဘျဲၣ်နီၤ, အဝဲဟံၣ်ဖိဃီဖိဝဲဒူၣ် 50 ဘျဲၣ်ဒီး ဖဲန့ၣ် အါတက့ၢ်လၢသရၣ်မုၣ်လၢအိၣ်လၢကီၢ်တကူၣ်တဂၤဒီး ပှၤလၢမၤသကိးတၢ်သ့ၣ်တဖၣ်န့ၣ် အဝဲကျဲးစၢးမၤတၢ်ပြၢဆၢကိးမုၢ်နံၤဒဲး ဒီးလီၤစံးဘျုးစံးပတြၢၤဒိၣ်မးနီၤ. တနံၣ်ညါဒီးပန့ၢ်ဘၣ်ဒီးတၢ်မၤစၢၤတခါအံၤလၢပဒီပုၢ်ဝဲၢ် ပကၠီဒိၣ်မူဖီဒီးပသးခု ဒီးစံးဘျုးနၤအဒိၣ်ကတၢၢ်န့ၣ်လီၤနီၤ. ဒီးအကတၢၢ်တဂၤနီၤ, အကတၢၢ်တဂၤလၢဝဲဒၣ်ပဒီပုၢ်ဝဲၢ် တံၤသကိးသီခါနီၤ, သုသ့ၣ်ညါနီၤ, ပကိးညီနုၢ်အမံၤလၢဖးသီခါ ဖးသီခါနီၤ, အဝဲအတၢ်ဖံးတၢ်မၤဒီး ယဆိကမိၣ်လၢသုမ့ၢ်ကွၢ်လၢ အဝဲ social media ဒီးသုကသ့ၣ်ညါနီၤ, အဝဲကျဲးစၢးဒီး အဝဲလၢပှၤကလုာ်အဂီၢ် ထံကီၢ်ပှၤကလုာ်အဂီၢ်န့ၣ် အဝဲကျဲးစၢးဝဲသပှၢ်ပှၢ်နီၤ, ဖဲတၢ်သ့အိၣ်ဒီးဒီး မ့ၢ်ဘၣ်လဲၤဒီးဘၣ်လဲၤ, မ့ၢ်ဘၣ် အဝဲဒၣ်လီၤလၢတၢ်မဲာ်ညါဒီးလီၤ, မ့ၢ်ဘၣ်ဟးက့ၤထီၣ်လၢယိၤကီၢ်တကပၤဒီး အဝဲဟးက့ၤထီၣ်နီၤ, ရဲၣ်ကျဲၤတၢ်လၢ အဝဲမ့ၢ်သုးခိၣ်အဲၣ်စ့ဝါခၢၣ်စးတဂၤနီၤ. ဖဲန့ၣ်ယတိၢ်လိာ်သးဒီးလၢသရၣ်ဒဲနံၤအဟံၣ်န့ၣ်ဒီး အဝဲဟ့ၣ်လီၤယၤစ့ 2000 ဘးနီၤ, ခံမၢလၢခရံာ်အိၣ်ဖျဲၣ်အတၢ်ပြၢဆၢအဂီၢ်န့ၣ်လီၤ. တၢ်ဖံးတၢ်မၤခဲလၢာ်ခဲဆ့န့ၣ် နီၤ ပမ့တမ့ၢ်န့ၢ်သုဘၣ်ဒီး ပတဲလိၤလိၤနီၤ, ပဂံၢ်ပဘါလၢပကဟး ဒုးသူၣ်ဖှံသးညီ ဖိဒံဖိသၣ် မုၣ်လံၤမုၣ်ပှၢ်မ့ၢ်ဂ့ၤဒီး ပဝဲလၢအနီၢ်ဒိၣ်ထီၣ်လၢ မၤသးအလိာ်ကွဲသးဖှံလၢခရံာ်အိၣ်ဖျဲၣ်မုာ်သ့ၣ်တဖၣ်အဂီၢ်န့ၣ် ပမၤတသ့ဘၣ်. မ့ၢ်တပာ်သုစုအတၢ်ယူာ်ဃီၤဝဲဘၣ်န့ၣ် အဃိန့ၣ် ပမၤတၢ်ပဝဲတသ့ဘၣ်နီၤ. ဒီး ဒီပုၢ်ဝဲၢ်သ့ၣ်နီၤ ပှၤလၢအအၢၣ်လီၤယၤန့ၣ် ဘၣ်ယၤအိၣ်ဘၣ်ဒီးယၤတဂၤဒံးနီၤ, ယတနီၣ်ဘၣ် ယကွဲးနီၣ်ဒီးအမံၤဒ် ယကွဲးနီၣ်ကဒါယၤနီၤ, မ့ၢ်ဆှၢဃီၤစ့တမံၤတမံၤဒီး ဆဲးကျိးလၢယၤသ့နီၤ, ဆဲးကျိးယၤသ့နီၤ, ဆဲးကျိးယၤမ့ၢ်တန့ၢ်ဘၣ်ဒီး ဆဲးကျိးလၢသရၣ်ဒဲနံၤသ့သ့မးနီၤ. အဃိသတးန့ၣ် စ့တၢ်မၤစၢၤခဲလၢာ်ခဲဆ့န့ၣ် ယကတဲလီၤတံၢ်ကလၢယလဲၤတုၤတၢ်လီၢ်တတီၤန့ၣ်ဒီး သိအီၤကျိၣ်စ့ဆံးအါလဲၣ်လၢတၢ်ပြၢဆၢဂီၢ်လၢတၢ်လိာ်ခိၣ်လိာ်ကွဲအဂီၢ်န့ၣ် ဆံးအါလဲၣ်နီၤ. ဒီးခဲအံၤန့ၣ် ယဟဲဆ့ၣ်နီၤဝဲဒၣ်လၢစီကျိၣ်အဒၢးဖီလာ်လၢစုပူၤနီၤ. ယဟဲအိၣ်သကိးဒီး ပတံၤသကိးဒီးဘၣ်လူၤအိၣ်သကိးလိာ်သး ထံၣ်လိာ်သးဘၣ်တနံၤတသီဒီး တၢ်တယုၢ်လိာ်သးက့နီၤ. တၢ်အိၣ်ဒၣ်ဟံၣ်ဃီဒီး နဆဲးလိာ်သးလၢ phone လဲၤလဲၤဒီးတပ့ၢ်က့ဘၣ်. Okay, ဒီးလၢကတၢၢ်န့ၣ် ယအဲၣ်ဒိးစံးယဲကလီၤနီၤ, ဒီပုၢ်ဝဲၢ်ဖိတီမ့ၢ်ဂ့ၤ, ဒီပုၢ်ဝဲၢ်အဲၣ်ခုၣ်ကျၢၤမ့ၢ်ဂ့ၤ, Sweet Tea မ့ၢ်ဂ့ၤ, ဒီးဒီပုၢ်ဝဲၢ်မူဖီ, ဒီးဒီပုၢ်ဝဲၢ်သးဘိ, ဒီပုၢ်ဝဲၢ်ဖးသီခါ, အဝဲန့ၣ် နတၢ်မၤစၢၤဝဲတ ပတဲယၤလဲၣ်တကလီကလီဘၣ်နီၤ. နတၢ်တူၢ်လိာ်က့ၤခရံာ်အတၢ်ဟဲအိၣ်ဖျဲၣ်ထီၣ်တနံၣ်ညါအံၤ နမၤအီၤလၢလၢပှဲၤပှဲၤနီၤ. ကျိၣ်စ့တမ့ၢ်တၢ်လၢနဃုအီၤဘၣ်ညီဘၣ် ဒီပုၢ်ဝဲၢ်နီၤ. ကိးကတုၤတလိလိကန့ၢ်တဘးန့ၣ် ဖးကွၢ်ညါဘၣ်ဆၣ်သနာ်က့ သုဟ့ၣ်တၢ် သုစုတသုဘၣ်. ဒီးတၢ်ထံတၢ်တီအယွၤလၢမူခိၣ်န့ၣ်ထံၣ်လီၤ သ့ၣ်ညါဝဲခဲလၢာ်ခဲဆ့နီၤ. ယနာ်သပှၢ်တၢၢ်လၢကစၢ်ခရံာ်အတၢ်ဟဲအိၣ်ဖျဲၣ်ထီၣ်က့ၤတနံၣ်ညါအံၤ တဘျီညါအံၤလၢပဟးသကိး ဒီးနဟးသကိးဒီးပှၤအံၤနီၤ, အဝဲတၢ်ဆိၣ်ဂ့ၤအဒိၣ်မုၢ် တၢ်အီၣ်ကုးအီပှဲၤ တၢ်အိၣ်ဆူၣ်အိၣ်ချ့ တၢ်မၤန့ၢ်အီၣ်ကဲပူၤဒုၣ်ပူၤဒါသ့ၣ်တဖၣ်ကလီၤဘၣ်လၢသုဒီးသုဟံၣ်ဖိဃီဖိကိးဂၤဒဲးအလိၤ, တၢ်လၢသုမံမီၢ်တိာ်ပာ်ခဲလၢာ်ခဲဆ့န့ၣ် ကတုၤဒၣ်ဝဲလၢဖီတၢၣ်ဒီးကဒိးန့ၢ်တၢ်ဆိၣ်ဂ့ၤအစးတဖၣ်စးအါနီၢ် မ့ၢ်တၢ်လၢသုဟ့ၣ်အီၤသ့ၣ်တဖၣ်န့ၣ် အဝဲန့ၣ် မ့ၢ်ယတၢ်မုၢ်လၢ် ယတၢ်ဆၢဂ့ၤဘၣ် ယဒီပုၢ်ဝဲၢ် လၢယူာ်ဃီၤဆူတၢ်မၤစၢၤသ့ၣ်တဖၣ်အံၤလၢတနံၣ်ညါတီၢ်ပူၤန့ၣ်လီၤ. ခဲကီးသုထံၣ်ဘၣ်က့ၤ video အလၢပှဲၤလၢဝဲ ယမ့ၢ်လဲၤတုၤတၢ်လီၢ်တတီၤဒီးတတီၤမးနီၤ. အဃိသတးန့ၣ် သုကထံၣ်ဘၣ်က့ၤဒီး တၢ်သူၣ်ခုသးခုလၢ ဒူဖိသဝီဖိမ့ၢ် ဖိဒံဖိသၣ်မ့ၢ် ပလၢၢ်ဘၣ်ဝဲသ့ၣ်တဖၣ်န့ၣ်နီၤ ကဒုးန့ၢ်က့ၤသုလၢ video clip သ့ၣ်တဖၣ်ဒီး တၢ်လီၢ်တတီၤန့ၣ် မတၤတဂၤအတၢ်မၤစၢၤ လၢယဖျဲလီၤတ့ၢ်အီၤန့ၣ် မတၤတဂၤတၢ်မၤစၢၤက့လဲၣ်ဒီး ယကဖးဖျါထီၣ်က့ၤ ဖဲန့ၣ်ဖဲ အဝဲ အဆၢကတီၢ်ဖဲပလဲၤ ခရံာ်အိၣ်ဖျဲၣ်အဆၢကတီၢ်ဝဲန့ၣ်လီၤ. ဒီး တဲတသ့လဲၣ်နီၤ ဘၣ်မတၤဒ်လဲၣ် ယတဲညီလၢ သုဟ့ၣ်ညီတၢ် ဒီပုၢ်ဝဲၢ်သ့ၣ်နီၤ သုဟ့ၣ်ညီတၢ်ဒီး ပှၤလၢအအဲၣ်သုဒိၣ်ကတၢၢ်တဂၤန့ၣ် မတၤတဂၤလဲၣ်သုသ့ၣ်ညါဒီး အဒုးပူၤဖျဲးနသးသမူဒီး ဆိၣ်ဂ့ၤဆိၣ်ဝါနၤလၢ နလဲၤအိၣ်လၢထံကီၢ်ဒီးတၢ်လီၢ်တၢ်ကျဲလၢအယံၤစီၤစုၤဒီး နဟံၣ်ခိၣ်ဒ့လီၤ နအိၣ်ဖျဲၣ်အလီၢ်သ့ၣ်တဖၣ်န့ၣ် ပှၤတဂၤန့ၣ် အသ့ၣ်ညါနၤလီၤတံၢ်လီၤဆဲး ဒ်သိးနတူၢ်လိာ်တၢ် အိၣ်ဖျဲၣ်ဆၢက့ၤတနံၣ်ညါန့ၣ် ဟ့ၣ်လၤကပီၤအသိးန့ၣ် ယနာ်သပှၢ်တၢၢ်လၢဝဲကဟ့ၣ်လၤဒုးလၤဒုးကပီၤက့ၤနၤ အစးတဖၣ်အစးန့ၣ်လီၤ. စံးဘျုးဒီပုၢ်ဝဲၢ်ကိးဒံကိးဂၤဒဲးဒီး ယူးယီၣ်ပာ်ကဲဘၣ်ဒီပုၢ်ဝဲၢ်ကိးဒံကိးဂၤဒဲး လၢယသးဒီဖျၢၣ်ညါန့ၣ်လီၤ. တၢ်ဘျုး.